တၢ်ဘျုး. ဒီးတၢ်အိၣ်ဆၢဂ့ၤဆၢဝါယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်ဒီးပှၤ လၢဆဲးကျိးန့ၢ်တၢ်လၢဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမူဒီးမၤလၤကပီၤဘၣ်ဒံးအီၤ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢ ပကဘူၣ်သကိးဘါသကိးဘၣ်ဒံးတၢ်အဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးယနီၢ်ကစၢ်ဒၣ်ယဲ စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် သုးဒံးယၤလၢတၢ်ဖံးတၢ်မၤအပူၤ ဒ်တၢ်ပီးတၢ်လီတခါအသိးအဃိသတးန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဖဲမုၢ်ကၢ ဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ် ယဃုထၢထီၣ်ဝဲဒၣ် လံာ်စီဆှံသၢတီၤစ့ၢ်ကီးန့ၣ်လီၤ. ဒီးတၢ်အိၣ်ဖးဖျါထီၣ်ယဲအသီတဘျီစ့ၢ်ကီးန့ၣ်လီၤ. လံာ်စီဆှံတၢတီၤန့ၣ် ဖျါဒၣ်ဖဲလံာ်ခံမိၤၡ့အဆၢဒိၣ် 14 အဆၢဖိ 15, ခံမိၤၡ့အဆၢဒိၣ် 14 အဆၢဖိ 15, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ ဒ်သိးအကလဲၤတၢ်ဆူညါတက့ၢ်. ဒီးခံတီၤတီၤန့ၣ် ဖျါဒၣ်ဖဲတၢသ့းစၤလနံအဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဒီးသၢတီၤတတီၤန့ၣ် ဒ်ပသ့ၣ်ညါအသိးလီၤ. ပဖးဘၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဖျါဒၣ်ဖဲလံာ်ထါစံးထီၣ်ပတြၢၤ 103 အဆၢဖိ 1, 2, ယသးဧၢ, စံးထီၣ်ပတြၢၤယၤတက့ၢ်. ဒီးကဲၤတၢ်အီၣ်လၢယပူၤ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နတသးပ့ၤနီၣ်နီတမံၤတဂ့ၤ. လံာ်စီဆှံသၢတီၤဝဲအံၤအဖီခိၣ်န့ၣ် ယနီၢ်ကစၢ်ဒၣ်ယဲ ယဃုထၢထီၣ်ဒီးပာ်လီၤဝဲဒၣ်တၢ်ဂ့ၢ်လၢတဂီၤညါအံၤ ပကဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤကလုၢ်ကထါ လၢအမ့ၢ်ဝဲဒၣ် စံးဘျုးစံးထီၣ်ပတြၢၤယွၤ ဒီးလဲၤဆူညါလၢတၢ်လၢတၢ်ပှဲၤ, စံးဘျုးစံးထီၣ်ပတြၢၤယွၤ ဒီးလဲၤဆူညါလၢတၢ်လၢတၢ်ပှဲၤ. လံာ်ထါစံးထီၣ်ပတြၢၤ 103 အဆၢဖိ 1, 2 န့ၣ် ပသ့ၣ်ညါဝဲဒၣ်လီၤ. ပှၤကွဲးထါနီၢ်ကစၢ်ဒၣ်ဝဲန့ၣ် ဒ်ပှၤဟီၣ်ခိၣ်ဖိတဂၤအသိးန့ၣ် အဝဲသ့ၣ်ညါလီၤအသးဒ်အမ့ၢ်ဝဲဒၣ် ပှၤလၢအသးပ့ၤနီၣ်တၢ်သ့လီၤ. ဒီးတၢ်ဂ့ၢ်လၢအရ့ဒိၣ်န့ၣ် တၢ်လၢပကဘၣ်မၤအီၤတဖၣ်န့ၣ် ဒ်သိးပသုတသးပ့ၤနီၣ်တၢ်တဂ့ၤအဂီၢ်န့ၣ် ပဘၣ်အိၣ်ဒီးတၢ်ကွဲးနီၣ်ကွဲးဃါန့ၣ် ဒ်သိးပသုတသးပ့ၤနီၣ်တၢ်တဂ့ၤအဂီၢ်န့ၣ် ပကဘၣ်တဲဘၣ်န့ၣ်ဝဲဒၣ် ပှၤလၢအအိၣ်ဘူးဒီးပှၤ ပဟံၣ်ဖိဃီဖိသ့ၣ်တဖၣ် ဒ်သိးကဟ့ၣ်ပလီၢ်ပှၤအဂီၢ်စ့ၢ်ကီးန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူအပူၤန့ၣ် ဖဲကစၢ်ယွၤမၤဝဲဒၣ် တၢ်ဆိၣ်ဂ့ၤတၢ်လီၤလးလၢအဝဲသ့ၣ်အဂီၢ် တဘျီဘၣ်တဘျီန့ၣ် ဒ်သိးအသုတသးပ့ၤနီၣ်ဝဲဒၣ်ကစၢ်ယွၤမၤဝဲဒၣ်တၢ်ဆိၣ်ဂ့ၤ တၢ်လီၤလးတခါအံၤတဂ့ၤအဂီၢ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ် လၢၢ်တဖျၢၣ်ဖျၢၣ်, မ့တမ့ၢ်န့ၣ် အဝဲသ့ၣ်ထၢဖှိၣ်ဝဲဒၣ် လၢၢ်တဖၣ် ဒီးပူၣ်လီၤဃာ်ဝဲဒၣ်ဒ်သိး ကသ့ၣ်နီၣ်ထီၣ်က့ၤဝဲဒၣ် တၢ်မၤတမံၤအံၤန့ၣ်လီၤ. ဒ်န့ၣ်အသိးန့ၣ် ပှၤကွဲးထါစ့ၢ်ကီးန့ၣ် အဝဲဟ့ၣ်ပလီၢ်အသး ဒ်သိးအသုတသးပ့ၤနီၣ်ဝဲဒၣ် ယွၤအတၢ်မၤဂ့ၤစ့ၢ်ကီးန့ၣ်လီၤ. လံာ်ခံမိၤၡ့အဆၢဒိၣ် 14 အဆၢဖိ 15 န့ၣ် စံးဝဲဒၣ် ယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိဒ်သိးအကလဲၤတၢ်ဆူညါတက့ၢ်. ပတၢ်အိၣ်မူန့ၣ် ပကလဲၤတၢ်ဆူညါန့ၣ် ပဂုၤက့ၤပလီၢ်ခံတသ့ဘၣ်, ပဂုၤက့ၤပလီၢ်ခံတန့ၢ်စ့ၢ်ကီးဘၣ်. အဃိသတးန့ၣ် ဒ်ပတၢ်ဂ့ၢ်စံးဘၣ်ပှၤအသိးလီၤ. စံးဘျုးစံးထီၣ်ပတြၢၤယွၤ ဒီးလဲၤဆူညါလၢတၢ်လၢတၢ်ပှဲၤန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသးလၢ တၢ်နီၤဖးဖိခံဘီစ့ၢ်ကီးန့ၣ်လီၤ. တၢ်နီၤဖးတၢတဘီလၢစံးဘၣ်ပှၤ, စံးဘျုးယွၤ စံးထီၣ်ပတြၢၤယွၤ, စံးဘျုးယွၤ စံးထီၣ်ပတြၢၤယွၤ, ကစၢ်ယွၤန့ၣ် အဲၣ်ဒိးဝဲဒၣ်လၢပကဘၣ်စံးဘျုးစံးထီၣ်ပတြၢၤအီၤန့ၣ်လီၤ. ပမ့ၢ်ကွၢ်က့ၤပတၢ်အိၣ်မူလၢ 2025 န့ၣ် ကစၢ်ယွၤဆှၢခီဖျိပှၤန့ၣ် ပသးသမူမုၢ်နံၤမုၢ်သီန့ၣ် ပလဲၤခီဖျိအီၤ 2025 ဒီးတနံၤညါ ပလဲၤခီဖျိအီၤပှဲၤမးဒီးကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် တဘျီဘျီ ပကလဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲ, တဘျီဘျီပကလဲၤခီဖျိကွၢ်ဆၢၣ်မဲာ်ဘၣ်ဒၣ်တၢ်အမုာ်, ဘၣ်ဆၣ်သနာ်က့ ကစၢ်ယွၤဒုးလဲၤခီဖျိပှၤ 2025 နံၣ် ဒီးတနံၤညါန့ၣ် ပလဲၤခီဖျိအီၤ ဂ့ၤဂ့ၤဘၣ်ဘၣ် ပှဲၤမးဒီးကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးတကးဒံးဘၣ်န့ၣ် ပခီဖျိဘၣ်အီၤတုၤလၢ 2026 လၢတုၤဃီၤဝဲဒၣ်တနံၤညါအံၤန့ၣ် လါ January အသီ 20 စ့ၢ်ကီးန့ၣ်လီၤ. ဒီးလံာ်တၢသ့းစၤလနံအဆၢဒိၣ် 5 အဆၢဖိ 18 စ့ၢ်ကီးစံးဝဲဒၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ပသ့ၣ်ညါလီၤ လံာ်စီဆှံတီၤန့ၣ်တဲဘၣ်ပှၤလၢန့ၣ် လၢတၢ်ခဲလၢာ်အပူၤန့ၣ် ပကဘၣ်စံးဘျုးစံးထီၣ်ပတြၢၤဝဲဒၣ် ကစၢ်ယွၤန့ၣ်လီၤ. ဒီးကစၢ်ယွၤန့ၣ် အဝဲဘၣ်အသးလၢန့ၣ် ပကဘၣ်သ့စံးဘျုးစံးထီၣ်ပတြၢၤအီၤလၢပတၢ်အိၣ်မူပူၤထီဘိန့ၣ်လီၤ. ကစၢ်ယွၤန့ၣ် အဝဲအိၣ်ဒီးအတၢ်တိာ်ကျဲၤလၢပဝဲကိးဒံနီၢ်ဂၤဒဲးအဂီၢ်, အဝဲသ့ၣ်ညါပှၤ, ဒီးတၢ်လၢအအိၣ်ဒီးပှၤန့ၣ်နီၤ မ့ၢ်ဒၣ်ကစၢ်ယွၤဟ့ၣ်ပှၤလီၤ. ပနီၢ်ကစၢ်ဒၣ်ဝဲန့ၣ် ပမၤဝဲဒၣ်တသ့ဘၣ်နီၤ. ဖဲပှၤဂၤမၤဘျုးမၤဖှိၣ်ပှၤအခါန့ၣ်နီၤ ပစံးဘျုးစံးဖှိၣ်က့ၤအဝဲသ့ၣ် ဒီးအဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ တၢ်သူၣ်ခုသးခုအသိးန့ၣ်နီၤ ကစၢ်ယွၤစ့ၢ်ကီးန့ၣ်နီၤ အဝဲအဲၣ်ဒိးဝဲဒၣ်လၢနီၤ ပကဘၣ်စံးဘျုးအီၤနီၤ လၢအတၢ်မၤဂ့ၤပှၤ အတၢ်ဆိၣ်ဂ့ၤပှၤအဖီခိၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိသတးပတဲဒ်လဲၣ်န့ၣ်နီၤ ပယဒီပုၢ်ဝဲၢ်မုၣ်အိၣ်ဝဲဒၣ်တဂၤနီၤ အဝဲန့ၣ်ဖဲလၢအဝဲမ့ၢ်ဟ့ၣ်မၤဘျုးနီၤ အဝဲမ့ၢ်ဟ့ၣ်မၤဘူၣ်တၢ်အဆၢကတီၢ်န့ၣ်နီၤ အဝဲတဲဝဲဒၣ်တၢ်ကတိၤတခါလၢနီၤ တၢ်ဟ့ၣ်မၤဘူၣ်တၢ်န့ၣ်နီၤ တၢ်တသးလီက့ၤနီၤ တၢ်အဂုၤအဂၤ တၢ်လုၢ်ဒိၣ်ပှ့ၤဒိၣ်နီၤ တၢ်နီတမံၤဆူနီၤ ပှၤတဂၤန့ၣ်အအိၣ်ဘၣ်. ဘၣ်ဆၣ်သနာ်က့နီၤ လၢပှၤတဂၤအအိၣ်န့ၣ်နီၤ သးဆၢနၢ်ဟူဘၣ်ဝဲဒၣ်နီၤ တၢ်စံးဘျုးအတၢ်ကတိၤဖိနီၤ ပှၤမ့ၢ်တဲသးတၢ်ဘျုးတၢ်ဖှိၣ်နီၤ ပှၤမ့ၢ်စံးဘျုးသးနီၤ ပှၤမ့ၢ်ဆၢဂ့ၤဆၢဝါသးန့ၣ်နီၤ ဘၣ်သးသူၣ်သးသးမုာ်ဒိၣ်မးန့ၣ်လီၤ. အဃိသတးဒ်န့ၣ်အသိးလီၤနီၤ ကစၢ်ယွၤစ့ၢ်ကီးန့ၣ်နီၤ အဝဲအဲၣ်ဒိးစ့ၢ်ကီးဝဲလၢအဖိမုၣ်ဖိခွါသ့ၣ်တဖၣ်န့ၣ်နီၤ ကဘၣ်စံးဘျုးစံးထီၣ်ပတြၢၤအီၤနီၤ ဒီးကဘၣ်စံးဘျုးအီၤလၢအတၢ်မၤဂ့ၤအီၤနီၤ ပကဘၣ်စံးဘျုးကစၢ်ယွၤလၢနီၤ အတၢ်မၤဂ့ၤပှၤ အတၢ်ဆိၣ်ဂ့ၤပှၤဒီးနီၤ ဆှၢပှၤလၢပသးသမူအတၢ်လဲၤပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲနီၤ လံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် စီၤနိအၤဒီးဟံၣ်ဖိဃီဖိသ့ၣ်တဖၣ်နီၤ ဖဲလၢအဝဲသ့ၣ်နီၤ ထူၣ်ဖျဲးထီၣ်ကွံာ်ဝဲဒၣ်လၢနီၤ ထံလုၢ်ဘၢတၢ်အခါန့ၣ်နီၤ စီၤနိအၤန့ၣ်မၤဝဲဒၣ်တၢ်လုၢ်စံးထီၣ်ပတြၢၤနီၤ လုၢ်ဝဲဒၣ်တၢ်လုၢ်မ့ၣ်အူလၢနီၤ ဆၣ်ဖိကီၢ်ဖိအကဆှီသ့ၣ်တဖၣ်လီၤ. ဒီးပမ့ၢ်ကွၢ်တၢ်အံၤန့ၣ် ပကထံၣ်ဘၣ်ဝဲဒၣ်လီၤ ပာ်ဖျါဝဲဒၣ်လၢနီၤ ကစၢ်ယွၤနၢဘၣ်ဒၣ် တၢ်လုၢ်အတၢ်နၢမူဒီးနီၤ သူၣ်မံသးမုာ်ဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးနီၤ ဖဲပှၤလိၤတဂ့ၤအဂၤ 10 အကျါစ့ၢ်ကီး တဂၤန့ၣ် ဟဲက့ၤစံးဘျုးစံးဖှိၣ်ဝဲဒၣ်နီၤ ကစၢ်ခရံာ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ကစၢ်ခရံာ်သံကွၢ်အီၤနီၤ ပှၤအဂၤခွံဂၤန့ၣ် လဲၤဖဲလဲၣ်နီၤ တၢ်အံၤန့ၣ်နီၤ ဒုးနၢ်ပၢၢ်ပှၤလၢကစၢ်ယွၤန့ၣ်နီၤ အဲၣ်ဒိးဝဲဒၣ်လၢပကသ့ၣ်ညါဆၢက့ၤဝဲဒၣ် တၢ်ဘျုးတၢ်ဖှိၣ် ဒီးပကဘၣ်စံးဘျုးဆၢက့ၤအီၤစ့ၢ်ကီးန့ၣ်လီၤ. ဒီးဖဲဒၤနံးယ့လးအဆၢဒိၣ် 2 အဆၢဖိ 1 ဒီးဆူညါန့ၣ်နီၤ ပကထံၣ်ဘၣ်ဝဲဒၣ် စီၤနဘူၤခၣ်န့စၢ်အတၢ်မံမီၢ်နီၤ, အဝဲမံမီၢ်ဝဲဒၣ်တၢ်မံမီၢ်လီၤဆီ ဒီးအဝဲသူၣ်ကိၢ်သးဂီၤဝဲဒၣ်ဒီး အဝဲမံက့ၤဝဲဒၣ်တန့ၢ်ဘၣ်နီၤ. ဒီးဖဲန့ၣ်န့ၣ် အဝဲတဲဝဲဒၣ်အတၢ်မံမီၢ်စ့ၢ်ကီးတဘၣ်ဝဲဒၣ်လၢၤဘၣ်. ဖဲန့ၣ်န့ၣ် အဝဲမၢဝဲဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်နီၤ, ပှၤအူတၢ်သမူတၢ်သ့ၣ်တဖၣ်လၢနီၤ အတၢ်မံမီၢ်န့ၣ် မ့ၢ်တၢ်မနုၤလဲၣ်, အခီပညီမ့ၢ်တၢ်မနုၤလဲၣ်န့ၣ်လီၤ. ဘၣ်ဆၣ်နီၤ မတၤမးတဲဝဲဒၣ် အတၢ်မံမီၢ်တသ့ဘၣ်, မတၤမးတဲဝဲဒၣ်အတၢ်မံမီၢ်တဘၣ်ဘၣ်နီၤ. ဖဲန့ၣ်န့ၣ်နီၤ စီၤပၤန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢနီၤ ပှၤကမၤသံကွံာ်ဝဲဒၣ်နီၤ ဘၤဘူၤလိၣ် ပှၤကမၤသံကွံာ်ဝဲဒၣ်နီၤ ပှၤကူၣ်ဘၣ်ကူၣ်သ့လၢနီၤ ဘၤဘူၤလိၣ်ခဲလၢာ် ဃုာ်ဒီးစီၤဒၤနံးယ့လးဒီးအတံၤသကိးဖိသၢဂၤစ့ၢ်ကီးန့ၣ်လီၤ. ဖဲလၢစီၤဒၤနံးယ့လးန့ၣ်နီၤ အဝဲနၢ်ဟူဝဲဒၣ်တၢ်ကစီၣ်အံၤအခါန့ၣ်နီၤ အဝဲဒီးအတံၤဖိသကိးဖိသ့ၣ်တဖၣ်န့ၣ်နီၤ ဃ့ထီၣ်ဝဲဒၣ် တၢ်မၤစၢၤဆူကစၢ်ယွၤအအိၣ် ဒ်သိးကစၢ်ယွၤကမၤစၢၤအဂီၢ်န့ၣ်လီၤ. ဒီးပမ့ၢ်ကွၢ်လၢအပူၤန့ၣ် ကစၢ်ယွၤန့ၣ်နီၤ ဒိကနၣ်ဝဲဒၣ် အဝဲအတၢ်ဃ့ ဒီးကစၢ်ယွၤန့ၣ် လီၣ်ဖျါထီၣ်ဝဲဒၣ်နီၤ တၢ်လီၤလးနီၤ တၢ်ထံၣ်လၢညါခီလၢမုၢ်နၤစ့ၢ်ကီးန့ၣ်လီၤ. လၢယွၤအတၢ်မၤလီၤလးအဃိန့ၣ်နီၤ ပကထံၣ်ဘၣ် စီၤဒၤနံးယ့လးဒီးအတံၤသကိးဖိသၢဂၤန့ၣ်နီၤ ထူၣ်ဖျဲးထီၣ်ကွံာ်ဝဲဒၣ်လၢနီၤ တၢ်ကီတၢ်ခဲဖးဒိၣ်အံၤတမံၤစ့ၢ်ကီးန့ၣ်လီၤ. လၢတၢ်သ့ၣ်ညါဆၢက့ၤဝဲဒၣ်နီၤ တၢ်ဘျုးတၢ်ဖှိၣ်အပူၤန့ၣ်နီၤ စီၤဒၤနံးယ့လးန့ၣ်နီၤ အဝဲစံးဘျုးယွၤဒီးအဝဲစံးထီၣ်ပတြၢၤဝဲဒၣ် ကစၢ်ယွၤအဘျုးအဖှိၣ်ဒီးစံးဝဲဒၣ်နီၤ ယစံးထီၣ်ပတြၢၤနဘျုးနဖှိၣ် ယပၢ်တဖၣ်အကစၢ်ဧၢ, ယစံးထီၣ်ပတြၢၤနၤလီၤ. နဟ့ၣ်လီၤယၤလၢတၢ်ကူၣ်သ့ ဒီးနဘိးဘၣ်သ့ၣ်ညါယၤလၢတၢ်လၢပဃ့လၢနၤလီၤ. ဒ်စီၤဒၤနံးယ့လးနီၤ အဝဲဃ့တၢ်လၢကစၢ်ယွၤအသိးန့ၣ်နီၤ အဝဲသ့ၣ်ညါဝဲဒၣ်လီၤ တၢ်ကူၣ်သ့နီၤ တၢ်မၤအသးတၢ်ခူသူၣ်ခဲလၢာ်န့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤ ဒီးမ့ၢ်ဒၣ်ကစၢ်ယွၤဟ့ၣ်အီၤစ့ၢ်ကီးလီၤ. အဃိပဝဲကွၢ်န့ၣ်နီၤ ပကဘၣ်သ့ၣ်ညါနီၤ ကစၢ်ယွၤဟ့ၣ်ပှၤ တၢ်အဂ့ၤကတၢၢ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပှၤကွဲးလံာ်တဂၤကွဲးဝဲဒၣ်နီၤ ပှၤတဂၤလၢအသးပ့ၤနီၣ်စံးဘျုးစံးဖှိၣ်က့ၤတၢ်န့ၣ် မ့ၢ်ပှၤတဂၤလၢတၢ်မံလီၤသပ့ၤဘၣ်အီၤတစိၤသးလီၤ. ပှၤတဂၤလၢအသးပ့ၤနီၣ်စံးဘျုးစံးဖှိၣ်က့ၤတၢ်န့ၣ် မ့ၢ်ပှၤတဂၤလၢတၢ်မံသပ့ၤလီၤဘၣ်အီၤတစိၤသးလီၤ. အဃိနီၤ လၢပတၢ်အိၣ်မူပူၤန့ၣ်နီၤ ပကမ့ၢ်ပှၤလၢအိၣ်မူစံးဘျုးယွၤ ဒီးစံးထီၣ်ပတြၢၤယွၤ ဒီးမၤလၤကပီၤယွၤ တုၤလၢပတုၤဆူတၢ်လၢတၢ်ပှဲၤစ့ၢ်ကီးန့ၣ်တက့ၢ်နီၤ. တၢ်နီၤဖးခံဘီတဘီဒီးအကတၢၢ်န့ၣ်နီၤ မ့ၢ်ဝဲဒၣ် လဲၤဆူညါလၢတၢ်လၢတၢ်ပှဲၤ, လဲၤဆူညါလၢတၢ်လၢတၢ်ပှဲၤ, တုၤမ့ၢ်နီၤ တုၤပှၤကညီတဂၤနီၤ ပမ့ၢ်ကွၢ်နီၤ အဆူကၤအခီၣ်ကၤလံန့ၣ်နီၤ ပတဲလၢနီၤ ပှၤအလၢပှဲၤတသ့ဘၣ်. ပှၤတဂၤန့ၣ်နီၤ ပကိးအီၤလၢနီၤ ပှၤအက့ၢ်အဂီၤတလၢတပှဲၤလၢအမ့ၢ်ဝဲဒၣ်နီၤ အင်္ဂါချို့တဲ့သူနီၤ ပကိးအီၤဒ်န့ၣ်. ဒီးအဃိန့ၣ်နီၤ ဒ်သိးပှၤတဂၤအံၤန့ၣ်နီၤ ကမ့ၢ်ဝဲဒၣ်ပှၤအလၢအပှဲၤအဂီၢ်န့ၣ်နီၤ အဝဲကဘၣ်နုာ်လီၤဝဲဒၣ် operation နီၤ ကဘၣ်နုာ်လီၤဝဲဒၣ်တၢ်ကွဲးကါအသး ဒီးတၢ်အဝဲကဘၣ်မၤဘၣ်လိာ်က့ၤဝဲဒၣ် အက့ၢ်အဂီၤန့ၣ်လီၤ. ဒီးလၢ aunty အတၢ်ထံၣ်အပူၤန့ၣ်နီၤ တၢ်လၢတၢ်ပှဲၤန့ၣ် တၢ်ထံၣ်အီၤ တၢ်ပာ်အခီပညီဒ်နီၤ တၢ်ဆးက့ၤဝဲဒၣ်ဆး ဒီးဆးလၢအယာ်တခါန့ၣ်နီၤ နဆးက့ၤအီၤတသ့ဘၣ်နီၤ ဒ်အက့ၢ်အဂီၤအိၣ်ဝဲဒၣ်အသိးန့ၣ်နီၤ နဘၣ်ဆးက့ၤအီၤတကဝီၤဘၣ်တကဝီၤန့ၣ်လီၤ. ဒီးလၢတၢ်လၢတၢ်ပှဲၤအဂီၢ်န့ၣ်နီၤ ပကထံၣ်လီၤဝဲဒၣ်ပသးနီၤ ပတၢ်တလၢတပှဲၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ပတၢ်မံခ့မံသပ့ၤ ဒီးပကဂဲၤဆၢထၢၣ်လၢနီၤ ပတၢ်မံခ့မံသပ့ၤအပူၤ စ့ၢ်ကီးန့ၣ်လီၤ. လံာ်စီဆှံနီၤ မှတ်တမ်းအရန့ၣ် ပမ့ၢ်ကွၢ်က့ၤနီၤ ကစၢ်ခရံာ်နီၤ လၢအတၢ်ဖံးတၢ်မၤအပူၤန့ၣ်နီၤ အဝဲမၤမူထီၣ်ဝဲဒၣ် ပှၤအစှၤကတၢၢ်သၢဂၤစ့ၢ်ကီးလီၤ. ဒီးလၢန့ၣ်အမဲာ်ညါန့ၣ် မၤမူထီၣ်စ့ၢ်ကီးပှၤအဂၤန့ၣ်နီၤ ကအိၣ်ဝဲဒၣ်စ့ၢ်ကီးလီၤန့ၣ်နီၤ ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်နီၤ ကစၢ်ခရံာ်မၤမူထီၣ်ပှၤသၢဂၤန့ၣ်နီၤ မ့ၢ်မတၤသ့ၣ်တဖၣ်လဲၣ်န့ၣ်နီၤ ပှၤတၢတဂၤန့ၣ် ပကထံၣ်ဘၣ်ဝဲဒၣ်ဖဲ လံာ်ယိၤဟၣ်အဆၢဒိၣ် 11 အဆၢဖိ 38 တုၤလၢ 44, လံာ်ယိၤဟၣ်အဆၢဒိၣ် 11 အဆၢဖိ 38 တုၤလၢ 44, ပမ့ၢ်ကွၢ်ဖဲန့ၣ်န့ၣ်နီၤ ပကထံၣ်ဘၣ်ဝဲဒၣ် စီၤလါစရူးနီၤ တၢ်မၤမူထီၣ်က့ၤအီၤအဂ့ၢ်စ့ၢ်ကီးန့ၣ်လီၤ. ဖဲအဆၢဖိ 38 နီၤ အဆၢဖိ 38 တုၤလၢ 44 ဖဲန့ၣ်န့ၣ်နီၤ ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ်နီၤ လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်နီၤ ကစၢ်ခရံာ်န့ၣ်နီၤ အဝဲလဲၤဝဲဒၣ်ဆူတၢ်သွၣ်ခိၣ်နီၤ လၢလ့အိပူၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢန့ၣ် ကျၢၢ်ဘၢဃာ်အသးလၢလၢၢ် ဒီးယ့ၣ်ၡူးန့ၣ်နီၤ စံးဝဲဒၣ်နီၤ ဟံးထီၣ်ကွံာ်လၢၢ်န့ၣ်တက့ၢ်. ဒီးပှၤလၢအသံဒီပုၢ်ဝဲၢ်မုၣ်တဂၤလၢအမ့ၢ်ဝဲဒၣ် နီၢ်မၤသးတဂၤန့ၣ် စံးဘၣ်ဝဲဒၣ် ကစၢ်ဧၢ, ခဲကနံၣ်အံၤအိၣ်တ့ၢ်လံ 4 နံၤလံ, ဒီးကနၢအုၣ်လီၤ. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤ လၢနတၢ်နာ် နမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤတမ့ၢ်ဘၣ်ဧါ. ဒီးပမ့ၢ်ကွၢ်က့ၤဖဲ 43 ဒီး 44 ဖဲန့ၣ်စ့ၢ်ကီးန့ၣ် ပကထံၣ်ဘၣ် ပမ့ၢ်တဲဖဲန့ၣ်ဒီးလၢခံန့ၣ် ကစၢ်ခရံာ်န့ၣ်ကိးဝဲဒၣ် စီၤလါစရူးလၢအကလုၢ်ဖးဒိၣ် ကိးပသူထီၣ်လၢအကလုၢ်ဖးဒိၣ် စံးဒၣ် စီၤလါစရူးဧၢ, ဟဲက့ၤထီၣ်တက့ၢ်. ဒီးပှၤလၢအသံတ့ၢ်တဂၤန့ၣ် ဟဲက့ၤထီၣ်, ဒီးအစုအခီၣ်ဘိၣ်ဃာ်အသးလၢတၢ်ကံးညာ်, ဒီးအမဲာ်ကၢၢ်ဘျၢဃာ်အသးလၢတၢ်စှၤလီၤ. ဒီးယ့ၣ်ၡူးစံးဘၣ်အဝဲသ့ၣ်, ဃ့ၢ်လီၤကွံာ်အီၤ, ဒီးပျၢ်ကွံာ်အီၤတက့ၢ်. ပမ့ၢ်ကွၢ်ဝဲဒၣ် ဖဲန့ၣ်န့ၣ် ပကထံၣ်ဘၣ်လၢစိၤဆၢကတီၢ်ဖဲန့ၣ်န့ၣ်နီၤ ပှၤလၢညါတဖၣ်န့ၣ်နီၤ အဝဲနီၤ ပှၤသံတဖၣ်န့ၣ်နီၤ တဘၣ်တၢ်ဒုးကူဒုးသိးအီၤဘၣ်နီၤ. ပှၤသံတဖၣ်န့ၣ်နီၤ တၢ်ဘိၣ်ဃာ်အီၤလၢတၢ်ကံးညာ်နီၤ, ဒီးတၢ်ဘိၣ်ဃာ်အီၤလၢတၢ်ကံးညာ်, ဒီးကစၢ်ခရံာ်န့ၣ်နီၤ ဖဲန့ၣ်န့ၣ်မၢဝဲဒၣ် ပှၤဘ့ၣ်လီၤကွံာ်ဝဲဒၣ် တၢ်ကံးညာ်လၢစီၤလါစရူးအလိၤ, ဝံၤအလီၢ်ခံန့ၣ် စီၤလါစရူးန့ၣ် အဝဲကဘၣ်ကူထီၣ်သိထီၣ်က့ၤဝဲဒၣ် တၢ်ကူတၢ်ကၤ ဒ်သိး ပှၤမူအတၢ်ကူအသိးန့ၣ်လီၤ. စီၤလါစရူးတမ့ၢ်လၢပှၤသံဘၣ်, မ့ၢ်ပှၤအမူတဂၤလၢအမ့ၢ်ဝဲတၢ်တမံၤဃီဒီးပှၤအဂၤအသိးစ့ၢ်ကီးန့ၣ်လီၤ. တၢ်အံၤန့ၣ်ပာ်ဖျါထီၣ်ဝဲဒၣ် တၢ်လၢတၢ်ပှဲၤတမံၤလၢ တၢ်မၤအသးလၢပှၤမူတဂၤအဂီၢ်န့ၣ်လီၤ. ပှၤလၢအမူအလၢအပှဲၤတဂၤန့ၣ် တအိၣ်ဝဲဒၣ်ဒီးတၢ်သံအတၢ်ကံးညာ်, ဒီးတအိၣ်ဖဲပှၤသံအသွၣ်ခိၣ်ဘၣ်. ပသ့ၣ်ညါလီၤ ပှၤမူတဂၤန့ၣ် အဝဲတအိၣ်ဝဲဒၣ်ဒီးတၢ်သံအတၢ်ကံးညာ်ဘၣ်. ဒီးကဘၣ်ကူသိထီၣ်က့ၤဝဲဒၣ်တၢ်ကူတၢ်ကၤဒ်အမ့ၢ်ဝဲဒၣ် တၢ်လၢတၢ်ပှဲၤလၢပှၤမူတဂၤအဂီၢ်, ဒီးက့ၤအိၣ်တပူၤဃီဒီးပှၤအမူန့ၣ်လီၤ. ပကဘၣ်ဟးထီၣ်ကွံာ်လၢတၢ်အၢတၢ်သီအတၢ်စၢဃာ်ပှၤအပူၤ, ဒီးပကကဲထီၣ်ဝဲဒၣ်ပှၤအလၢပှဲၤတဂၤအဂီၢ်န့ၣ် ပကဘၣ်ကူထီၣ်သိထီၣ်ဝဲဒၣ် တၢ်အဲၣ်တၢ်ကွံ တၢ်ဆီၣ်လီၤသး တၢ်သူၣ်ကညီၤသးကညီၤသ့ၣ်တဖၣ် ဒီးသးအတၢ်သးခွံဖျၢၣ်သ့ၣ်တဖၣ်န့ၣ် ပကဘၣ်ကူထီၣ်သိထီၣ်အီၤ ဒ်သိးပကကဲထီၣ်ဝဲဒၣ်ပှၤအလၢအပှဲၤတဂၤစ့ၢ်ကီးန့ၣ်လီၤ. ဒီးခံဂၤတဂၤလၢအမ့ၢ်ဝဲဒၣ် စီၤယၤအ့ရူးအဖိမုၣ် ပကထံၣ်ဘၣ်ဝဲဒၣ်ဖဲ လံာ်မၢ်ကူးအဆၢဒိၣ် 5 အဆၢဖိ 41 တုၤလၢ 43, ဖဲစီၤယၤအ့ရူးအဖိမုၣ်သံဝဲအခါန့ၣ် ကစၢ်ခရံာ်န့ၣ်စံးဘၣ်အီၤ, ပိာ်မုၣ်ဖိဧၢ, ဂဲၤဆၢထၢၣ်တက့ၢ်. ဒီးပမ့ၢ်ကွၢ်က့ၤဖဲန့ၣ် ဖဲလံာ်မၢ်ကူးအဆၢဒိၣ် 5 အဆၢဖိ 42 အပူၤန့ၣ် ပာ်ဖျါဖဲန့ၣ် ပိာ်မုၣ်ဖိသၣ်န့ၣ် ဂဲၤဆၢထၢၣ်ဒီးဟးထီၣ်ဝဲဒၣ်တကီၢ်ခါန့ၣ်လီၤ. လၢခံကတၢၢ်န့ၣ် မၢလိာ်ဝဲဒၣ်လၢပှၤကဟ့ၣ်အီၤတၢ်အီၣ်တၢ်အီန့ၣ်လီၤ. ဒီးပာ်ဖျါထီၣ်ဝဲဒၣ် တၢ်လၢပှၤအမူအလၢပှဲၤတဂၤန့ၣ် ကဘၣ်အီၣ်တၢ်လီၤ. ပှၤလၢအတအီၣ်တၢ်ဘၣ်န့ၣ်နီၤ, တၢ်လၢပှၤသံတဂၤန့ၣ် အဝဲတအီၣ်တၢ်လၢၤ. အဃိသတးန့ၣ် ပှၤလၢအမူတဂၤန့ၣ်နီၤ ကဘၣ်အီၣ်တၢ်လီၤ. ဒီးဒ်ပမ့ၢ်ဝဲဒၣ်ကစၢ်ယွၤအဖိမုၣ်အဖိခွါ, ပမ့ၢ်ဝဲဒၣ်ယွၤအဖိအလံၤသ့ၣ်တဖၣ်စ့ၢ်ကီးန့ၣ်နီၤ, ဒ်သိးပကမူအဂီၢ်န့ၣ်နီၤ, ပအီၣ်ဝဲဒၣ်နီၢ်ခိအတၢ်အီၣ်အသိးန့ၣ်နီၤ, လၢနီၢ်သးအဂီၢ်စ့ၢ်ကီးန့ၣ် ပကဘၣ်အီၣ်ဝဲဒၣ် ကစၢ်ယွၤအကလုၢ်ကထါ. ပမ့ၢ်အီၣ်ဝဲဒၣ်ကစၢ်ယွၤအကလုၢ်ကထါမးဒီးနီၤ, ကစၢ်ယွၤအကလုၢ်ကထါန့ၣ် ကမၤမုာ်ထီၣ်ပသူၣ်ပသး ဒီးကဟ့ၣ်ပှၤတၢ်ဂံၢ်တၢ်ဘါအလၢအပှဲၤ, ဒီးပကမ့ၢ်ဝဲဒၣ် ပှၤအမူအလၢအပှဲၤတဂၤစ့ၢ်ကီးလၢပတၢ်အိၣ်မူပူၤန့ၣ်လီၤ. ဒီးပှၤသၢဂၤတဂၤလၢအမ့ၢ်ဝဲဒၣ် ယ့ၣ်ၡူးမၤမူထီၣ်က့ၤဝဲဒၣ် မုၣ်ကမဲတဂၤအဖိခွါနီၤ, လံာ်လူၤကၣ်အဆၢဒိၣ် 7 အဆၢဖိ 14 တုၤလၢ 15, လံာ်လူၤကၣ်အဆၢဒိၣ် 7 အဆၢဖိ 14 တုၤလၢ 15 န့ၣ်, ဒီးပှၤသံတဂၤန့ၣ် ဂဲၤဆၢထၢၣ်ဆ့ၣ်နီၤဝဲ ဒီးကတိၤထီၣ်တၢ်လီၤ. ပှၤလၢအမူတဂၤန့ၣ် ကဘၣ်ကတိၤတၢ်လီၤ. တုၤမ့ၢ်ပှၤသံလံဝဲန့ၣ် ပကတိၤတၢ်တသ့လၢၤဘၣ်. အဃိသတးန့ၣ် ပှၤလၢအမူတဂၤန့ၣ် အဝဲကဘၣ်ကတိၤတၢ်လီၤ. မ့ၢ်တကတိၤတၢ်န့ၣ် မူဝဲဘၣ်ဆၣ်နီၤ ပစံးလၢ ပှၤမူတသ့စ့ၢ်ကီးဘၣ်နီၤ. ပကမ့ၢ်ဝဲနီၤ ခရံာ်ဖိအလၢအပှဲၤတဂၤအဂီၢ်န့ၣ်နီၤ ပကဘၣ်ကတိၤတၢ်လီၤ. ပကဘၣ်ကတိၤတၢ်လၢပထံၣ်ဒီး ပသ့ၣ်ညါအီၤနၢ်ဟူအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်ဝဲဒၣ်ပှၤၡၤမရံမုၣ်သ့ၣ်ညါဝဲလၢအထံၣ်လိာ်သးဒီးနီၤ မ့ၣ်ၡံအၤ ဝံၤတဘျီဃီန့ၣ်နီၤ အဝဲက့ၤဝဲဒၣ်ဆူဝ့ၢ်ပူၤဒီးအဝဲတဲဘၣ်ပှၤလၢနီၤ တၢ်ဂ့ၢ်လၢအထံၣ်ဝဲဒၣ်ခဲလၢာ်န့ၣ်လီၤ. ကစၢ်ခရံာ်စံးဝဲ သုမ့ၢ်ယပှၤအုၣ်သးတဖၣ်လီၤ. ကစၢ်ခရံာ်စံးဘၣ်ပှၤလီၤ ပမ့ၢ်ဝဲဒၣ်အပှၤအုၣ်သးသ့ၣ်တဖၣ်, အဃိသတးန့ၣ် ပကဘၣ်အုၣ်အသးလၢကစၢ်ခရံာ်အဂ့ၢ်စ့ၢ်ကီးန့ၣ်လီၤ. ပကဘၣ်အုၣ်သးလၢခရံာ်အဂ့ၢ်န့ၣ်လီၤ. လၢတၢ်န့ၣ်အဃိနီၤ ပကလဲၤတၢ်လၢတၢ်ပှဲၤအဂီၢ်န့ၣ်နီၤ ပကဘၣ်မၤဂ့ၤထီၣ်ဝဲဒၣ် ပတၢ်တလၢတပှဲၤ ပတၢ်တဘၣ်လိာ်ဘၣ်စးနီၤ ပကဘၣ်အီၣ်ဝဲဒၣ်ကစၢ်ယွၤအကလုၢ်ကထါ ဒီးပကဘၣ်အုၣ်ဝဲဒၣ် ပသးလၢခရံာ်အဂ့ၢ်စ့ၢ်ကီးန့ၣ်လီၤ. အန့ၣ်မးနီၤ ကမ့ၢ်ဝဲဒၣ်တၢ်လၢတၢ်ပှဲၤလၢပဂီၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံအီၤဒ်န့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်န့ၣ်နီၤ ဟးဝ့ၤဝီၤဝဲဒၣ်လၢပှၢ်မုၢ်ကနၢအခါန့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်အကလုာ်ကလုာ်လီၤ. ဘၣ်ဆၣ်နီၤ ယွၤလဲၤတၢ်ဒီးအဝဲသ့ၣ် မုၢ်ဆါဆၢလၢမုၢ်နၤ, ဒီးကစၢ်ယွၤမၤလၢပှဲၤန့ၢ်အဝဲသ့ၣ် အတၢ်ကီတၢ်ခဲအတၢ်လိၣ်သ့ၣ်တဖၣ်စ့ၢ်ကီးလီၤ. အဝဲသ့ၣ်အိၣ်ဒီးတၢ်စံးဘျုးလီၤဘီလီၤမုၢ် လၢပီၣ်လဲၣ်ဂီၤကၢၢ်ခိၣ်ဝံၤ အတၢ်လဲၤန့ၣ်နီၤ တကတၢၢ်ဒံးဘၣ်. ဒ်သိးကတုၤဆူတၢ်လၢတၢ်ပှဲၤအလီၢ် ဆူကီၢ်တၢ်စံးပာ်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်လဲၤဒံးတၢ်စ့ၢ်ကီးန့ၣ်လီၤ. အဃိနီၤ ပတၢ်အိၣ်မူစ့ၢ်ကီးန့ၣ်နီၤ ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤတ့ပှၤဒ်အက့ၢ်အဂီၤ, ဟ့ၣ်ပှၤသးဒ်သိးနီၤ ပကအိးထီၣ်ဝဲဒၣ် ပသး ဒီးပကထံၣ်ဝဲဒၣ်ကစၢ်ယွၤအတၢ်မၤဂ့ၤ, ကစၢ်ယွၤအတၢ်မၤဘျုးမၤဖှိၣ်နီၤ, ကစၢ်ယွၤအတၢ်ဆိၣ်ဂ့ၤပှၤသ့ၣ်တဖၣ် လၢပတၢ်အိၣ်မူပူၤထီဘိစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 115 အဆၢဖိ 12 စံးဝဲဒၣ်, ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိလၢမနုၤတမံၤလဲၣ်. ပဝဲသ့ၣ်တဖၣ်ပကစံးဒ်လဲၣ်နီၤ, ပကဟ့ၣ်ကၣ်ယွၤလၢ တၢ်စံးဘျုး စံးထီၣ်ပတြၢၤယွၤ ဒီးလဲၤဆူညါလၢတၢ်လၢတၢ်ပှဲၤ လၢပတၢ်အိၣ်မူပူၤန့ၣ်တက့ၢ်နီၤ. လၢခံကတၢၢ်န့ၣ်နီၤ အဲၣ်ဒိးမၤကတၢၢ်လၢလံာ်စီဆှံဖိတဒ့ ဖျါဒၣ်ဖဲလံာ်မးသဲအဆၢဒိၣ် 5 အဆၢဖိ 48, ကစၢ်ခရံာ်စံးဝဲဒၣ်, မၤသးဒ်န့ၣ်ဒီး မ်သုလၢထီၣ်ပှဲၤထီၣ်ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.